လံာ်စီဆှံအဆၢဖိတဖၣ်ဘၣ်ဃးဒီး ယတၢ်သူၣ်ဖှံသးညီ, စံးထီၣ်ပတြၢၤ 119 အဆၢဖိ 92, နတၢ်သိၣ်တၢ်သီမ့တမ့ၢ်ဘၣ်ယတၢ်သူၣ်ဖှံသးညီဘၣ်ဒီး, ယကဟးဂီၤတ့ၢ်လံလၢယဘၣ်တၢ်နးတၢ်ဖှီၣ်အပူၤလံ. စံးထီၣ်ပတြၢၤ 119 အဆၢဖိ 143, တၢ်နးတၢ်ဖှီၣ် ဒီးတၢ်ကိၢ်တၢ်ဂီၤန့ၣ်ဘၣ်လံယၤလီၤ. နတၢ်မၤလိာ်တဖၣ်န့ၣ် မ့ၢ်ယတၢ်သူၣ်ဖှံသးညီလီၤ. စံးထီၣ်ပတြၢၤ 119 အဆၢဖိ 77, မ်နတၢ်သူၣ်ကညီၤသးကညီၤဘၣ်ယၤဒ်သိးယကမူတက့ၢ်. အဂ့ၢ်ဒ်အံၤ, နတၢ်သိၣ်တၢ်သီမ့ၢ်ယတၢ်သူၣ်ဖှံသးညီလီၤ. စံးထီၣ်ပတြၢၤ 119 အဆၢဖိ 24, နတၢ်အုၣ်နသးန့ၣ် မ့ၢ်စ့ၢ်ကီးယတၢ်သူၣ်ဖှံသးညီ, ပှၤလၢအကူၣ်စၢၤယၤလီၤ. ဃး. စံးထီၣ်ပတြၢၤ 43 အဆၢဖိ 4, ဒီးယကလဲၤဆူယွၤအတၢ်လုၢ်လီၤ, ဆူယွၤလၢအမ့ၢ်ယတၢ်သးခုဒီးယတၢ်သူၣ်ဖှံသးညီတဂၤအအိၣ်, ဒီးစံးထီၣ်ပတြၢၤနၤလၢတနၤ, ယွၤ, ယကစၢ်ဧၢ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.